ဂီၤလၢအဂ့ၤ, ဂီၤလၢအဂ့ၤ, တမူတကိးဒီပုၢ်ဒီဝဲၢ် ပှၤလၢအကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်အမံၤဟူ, အမံၤဒိၣ်တခါ လၢအကဲထီၣ်ဝဲဒၣ်သးလၢကီၢ်ပယီၤပူၤဖဲလါထီၣ် 25 သီအနံၤန့ၣ်, ဘၣ်မနုၤအဃိသတးလဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်လၢ plaza ပှၤဆါတၢ်ကျးဖးဒိၣ်လၢဝ့ၢ်တကူၣ်အပူၤတဖျၢၣ်, ယဆိကမိၣ်သးပှၤလၢအလူၤကွၢ်တၢ်ကစီၣ်သ့ၣ်တဖၣ်န့ၣ်ဒီး သုကသ့ၣ်ညါလံ, ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤတခါန့ၣ် ကဲထီၣ်သးဒ်လဲၣ်ဒ်လဲၣ်အဂ့ၢ်အကျိၤန့ၣ်လီၤ. အဃိသတးဒီးန့ၣ်ဒီး ခီဖျိလၢတၢ်ကစီၣ်တခါမံၤဟူအဃိသတးန့ၣ် ယဆိကမိၣ်သးလၢ message ခံတစဲးဖိနာ်က့ ယကဘၣ်တဲပၠးဂုာ်တမူတကိးသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်လၢ Khit Thit Media အတၢ်ကစီၣ်အပူၤ, Khit Thit Media အတၢ်ကစီၣ်န့ၣ် အဝဲဒၣ်ပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤတခါန့ၣ်ဒ်အံၤ, တဲဝဲဒၣ်လၢတၢ်ကစီၣ်တခါအံၤ ဘၣ်တၢ်လူၤပိာ်ထွဲဝဲဒၣ်အါမး တကုၤကီၢ်ပယီၤအပူၤ, အဝဲန့ၣ် ပတဲအီၤသ့န့ၣ်လီၤ. တဲဝဲဒၣ်ဒ်အံၤ, တၢ်ဂ့ၢ်အံၤ ကဲထီၣ်အသးဖဲဟါခီလီၤ 4 နၣ်ရံၣ်, တဲဝဲဒၣ်ဖဲန့ၣ်အခါန့ၣ်ဒီး အဝဲဒၣ်ပှၤသးစၢ်ခံဂၤ လဲၤပာ်ဖျါထီၣ်အသးလၢ Myanmar Plaza အပူၤ ဖဲဝ့ၢ်တကူၣ်, တၢ်ပာ်ဖျါထီၣ်သးအံၤ မ့ၢ်တၢ်ပာ်ဖျါထီၣ်သးလၢကစုဒု တကိးပသူကိးပတီၤဘၣ်, မ့ၢ်တၢ်ပာ်ဖျါထီၣ်တၢ်ထံၣ်လၢအတလီၤပလိာ်လိာ်သးဘၣ်န့ၣ်လီၤ. အခီပညီန့ၣ်ဒီး တၢ်လၢပှၤတဂၤဘၣ်တဂၤန့ၣ် အိၣ်ဒီးတၢ်ထံၣ်လၢတလီၤဂာ်လိာ်သးဘၣ်. အဃိသတး နကမၢအသုဝဲသ့ၣ်တဖၣ်အတၢ်ထံၣ်လီၤဂာ်လိာ်သးဒီးပယီၤသုးန့ၣ် လဲၤသးတသ့ဘၣ်. အဃိသတးဒီးန့ၣ်ဒီး လၢကီၢ်ပယီၤပူၤန့ၣ် ပှၤတၢ်ထံၣ်ဒ်အံၤန့ၣ် ကအိၣ်ခံဂၤ, ကအိၣ်ဝဲဒၣ်ခံခီခံကပၤလီၤ. ပှၤလၢအထံၣ်ဃုာ်ဒီးပယီၤသုးဒီးအိၣ်, ပှၤလၢတထံၣ်ဃုာ်ဒီးပယီၤသုးဘၣ် သနာ်က့အိၣ်စ့ၢ်ကီး. အဃိသတးန့ၣ်ဒီး ပှၤသးစၢ်ခံဂၤအံၤန့ၣ် လၢတၢ်ကစီၣ်န့ၣ် တဲဝဲဒၣ်လၢအတၢ်ထံၣ်တလီၤပလိာ်လိာ်သးဒီးပယီၤသုးဘၣ်. အခီပညီအသုဝဲသ့ၣ်တဖၣ်န့ၣ် မ့ၢ်ပှၤစုနၢသၢဘိအဖှဲးန့ၣ်လီၤ. အဃိသတးန့ၣ် တဲဝဲဒၣ်ဒ်အံၤ, ဖဲသးစၢ်ခံဂၤလဲၤပာ်ဖျါထီၣ်အသးအခါန့ၣ်, ဖဲအသုဝဲသ့ၣ်တဖၣ်လဲၤပာ်ဖျါထီၣ်အသးလၢ Myanmar Plaza အဆၢကတီၢ်ခါန့ၣ်, ဖဲန့ၣ်ခါန့ၣ် တဲဝဲဒၣ် အဝဲဒၣ် Plaza အ guard ပကိးလၢ security သ့ၣ်တဖၣ်န့ၣ် လဲၤဖီၣ်ဝဲဒၣ်ပှၤသးစၢ်ခံဂၤအံၤ, ဝံၤဘျီန့ၣ် မ့ၢ်ဖီၣ်ဝဲဒၣ်ယိယိ, မ့ၢ်ဃ့ကညးဝဲဒၣ်လၢဝံသးစူၤ လၢအဝဲကျးဖးဒိၣ်ပူၤဒ်အံၤဒီး မ့ၢ်သ့န့ၣ် ပာ်ဖျါထီၣ်သုတၢ်ပနီၣ်ဒ်န့ၣ်တဂ့ၤ, မ့ၢ်လဲၤတဲဝဲဒၣ်လၢတၢ်အဲၣ်တၢ်ကွံ လၢကစုဒုပူၤန့ၣ် ယဆိကမိၣ်သးလၢတၢ်ဂ့ၢ်န့ၣ် ဘၣ်တဘၣ် တကဲထီၣ်တၢ်ဖးထီဖးယွဲၢ်ဘၣ်. ဘၣ်ဆၣ်နာ်က့ဒီးန့ၣ်ဒီး အတၢ်တခါအံၤန့ၣ် တၢ်ကစီၣ်တဲဝဲဒၣ်လၢ guard သ့ၣ်တဖၣ်န့ၣ် လဲၤဖီၣ်ဝဲဒၣ်ပှၤသးစၢ်ခံဂၤအံၤ ဝံၤဘျီန့ၣ် ဒိဝဲဒၣ်တီၢ်ဝဲဒၣ်အကလုာ်ကလုာ်, ပှၤလၢအထံၣ်တၢ်ကဲထီၣ်အသးသ့ၣ်တဖၣ်န့ၣ် ပဲာ်ထံနီၤဖးသကိးဝဲဒၣ် ဒီးသးတမုာ်ဝဲဒၣ် လၢတၢ်လၢအကဲထီၣ်သးသ့ၣ်တဖၣ်ဘၣ်အံၤန့ၣ်လီၤ. လီၤတံၢ်လီၤ, ပှၤလၢအလဲၤဟးလၢအဝဲဒၣ် Plaza အပူၤသ့ၣ်တဖၣ်န့ၣ်ဒီး တနီၤနီၤန့ၣ်ဒုးကမ့ၢ်စုနၢသၢဘိအဖှဲး ပကိးလၢ PDF အဖှဲး, တနီၤနီၤန့ၣ်ဒုးကမ့ၢ်ပှၤလၢအအဲၣ်ဘၣ်ပယီၤသုး, ဘၣ်ဆၣ်နာ်က့ ယဆိကမိၣ်သးလၢအအဲၣ်ဘၣ်ပယီၤသုးဒီး အနီၣ်ဂံၢ်တထဲန့ၣ်တၢဘၣ် ယဆိကမိၣ်ဒ်န့ၣ်. အဃိသတး တဲဝဲဒၣ်ခီဖျိလၢတၢ်ဂ့ၢ်တကဲဖိအံၤလီၤ. ထံဖိတလီၤကၠီၤအတၢ်ဂ့ၢ်ဒုးကဲထီၣ်ပီၣ်လဲၣ်ပီၣ်တြီ ဖးဒိၣ်ဖးထီန့ၣ် မ့ၢ်ဒၣ်တၢ်ဂ့ၢ်ဝဲအံၤလီၤ ယဆိကမိၣ်သး. အဃိသတးဒီးန့ၣ် ယဆိကမိၣ်သးလၢ guard သ့ၣ်တဖၣ်န့ၣ်ဒီး အတၢ်ဆိကမိၣ်န့ၣ် အပတီၢ်တတုၤလၢ အဝဲဒၣ်ကကဲထီၣ်တၢ်ဖးထီဖးယွဲၢ်ဒ်အံၤဘၣ်. ဆိကမိၣ်ဝဲဒၣ်လၢ တၢ်လၢပယီၤန့ၣ် အသကဲးပဝးဒ်န့ၣ်လီၤ. ဘၣ်တဘၣ်န့ၣ် မၤနၢၤတၢ်လၢ တၢ်စုဆူၣ်ခီၣ်တကးလီၤ. ကွၢ်လၢအဝဲဒၣ်မၤနၢၤဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်န့ၣ်, ပှၤလၢအလဲၤပာ်ဖျါထီၣ်သ့ၣ်တဖၣ်န့ၣ် တယာ်ဝဲဒၣ်ဒုး ပှၤလၢတၢ်စုဆူၣ်ခီၣ်တကးဒီး အသုဝဲသ့ၣ်တဖၣ်န့ၣ် ကမၤနၢၤဝဲဒၣ်ပှၤသဝီဖိ ဘၣ်ဆၣ်နာ်က့ဒီး အတၢ်ဆိကမိၣ်တခါန့ၣ် တၢ်ကမၣ်န့ၢ်အီၤ တလၢဖးယံၤဖးထီကၢ တလၢနကိးက့ၤတဟူလၢၤဘၣ်. အဃိသတးန့ၣ် guard သ့ၣ်တဖၣ်သနာ်က့ ယဆိကမိၣ်သးလၢအသုဝဲန့ၣ် ကဆိကမိၣ်ဝဲဒၣ်ဒ်န့ၣ်စ့ၢ်ကီးလီၤ. ကဆိကမိၣ်ဒၣ် ပှၤသးစၢ်သၢဂၤလွံၢ်ဂၤလီၤဒီး လဲၤပာ်ဖျါထီၣ်သးဒီး မၤဒၢၣ်မၤလီၤနီၢ်စံၣ်ဂီၤတၢ်တၢ်ဒီးကဝံၤဧါသု တကတၢၢ်ဘၣ်ပှၤတဂၤ, ပှၤလၢအထံၣ်တၢ်သ့ၣ်တဖၣ်န့ၣ်ဒုးလီၤတံၢ်လီၤ, အၢၣ်လီၤဝဲဒၣ်တသ့ဘၣ် တူၢ်လိာ်ဝဲဒၣ်တန့ၢ်ဘၣ်, အၢၣ်လီၤဝဲဒၣ်တသ့ဘၣ် တူၢ်လိာ်ဝဲဒၣ်တန့ၢ်ဘၣ်. အဃိသတးန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်လၢအဃိန့ၣ် တဲဝဲဒၣ် ပှၤလၢအဆါတၢ်ဖဲ Myanmar Plaza အပူၤသ့ၣ်တဖၣ်န့ၣ် အါန့ၢ်ဒံး ဆိုင် အဖျၢၣ် 30 အသုဝဲသ့ၣ်တဖၣ်န့ၣ် ပိတ်ဃာ်ဝဲဒၣ်အ ဆိုင် ပိတ်ဃာ်ဝဲဒၣ်အတၢ်ဆါလီၢ်သ့ၣ်တဖၣ်န့ၣ် ခေတ်သစ် Media န့ၣ် ပာ်ဖျါထီၣ်ကဒီးဝဲဒၣ်လၢပှၤလၢအလဲၤပှ့ၤတၢ်တဖၣ် ပှၤလၢအလဲၤဆါတၢ်ဖဲ Plaza အပူၤသ့ၣ်တဖၣ် ban သကိးဝဲဒၣ် Myanmar Plaza တဖျၢၣ်အံၤ ဃူဃူဖိးဖိးလၢတၢ်သးတဖျၢၣ်ဃီအပူၤန့ၣ်လီၤ. ကွၢ်ကၢ်လံ တၢ်တခါအံၤနီၤ တၢ်လၢ supermarket အဖးဒိၣ်ဒ်န့ၣ်န့ၣ် မူဝဲဒၣ်သ့န့ၣ် မူဝဲဒၣ်သ့ခီဖျိလၢပှၤလဲၤငါဝဲဒၣ်အသုဝဲသ့ၣ်တဖၣ်တၢ်လီၢ်လီၤ. ပှၤလဲၤငါဝဲဒၣ်တကဆူးတကဆူးတကဆူး ပှၤလၢအလဲၤငါတၢ်သ့ၣ်တဖၣ်န့ၣ် ဟ့ၣ်လီၤဝဲဒၣ် Myanmar Plaza အစ့ ဝံၤဘျီန့ၣ် သုဝဲသ့ၣ်တဖၣ်န့ၣ် လဲၤပာ်လီၤဝဲဒၣ်အတၢ်ဆါတၢ်ပှ့ၤသ့ၣ်တဖၣ်န့ၣ်လီၤ. မ့ၢ်တုၤလၢပှၤငါတၢ်သ့ၣ်တဖၣ်န့ၣ် တအိၣ်လၢၤဘၣ်ဘျီန့ၣ် န Myanmar Plaza န့ၣ် ကွၢ်ကၢ် ပှၤတဂၤအံၤတဲနၤ အဃိသတးန့ၣ် လၢတနံၤဃီဃီအတီၢ်ပူၤန့ၣ် တဲဝဲဒၣ်ပှၤဆါတၢ်လီၢ်အတီၤ 30 နီၤ ban သကိးဝဲဒၣ် Myanmar Plaza တဖျၢၣ်အံၤန့ၣ်လီၤ. ပှၤဆါတၢ်ဒီး ban ပှၤလၢအလဲၤပှ့ၤတၢ်သ့ၣ်တဖၣ်ဒီး ban ဝဲဒၣ် အခီပညီန့ၣ်ဒုးတူၢ်လိာ်ဝဲဒၣ်တန့ၢ်ဘၣ် ဘၣ်ထွဲဘၣ်ဃးလိာ်သးဒီး guard သ့ၣ်တဖၣ်အံၤန့ၣ် မၤထီၣ်အသကဲးအၢပဝးသီဒ်အံၤန့ၣ် တဲဝဲဒၣ် အဃိသတးန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တၢ်ဂ့ၢ်အံၤ ကဲထီၣ်ဝံၤအလီၢ်ခံ တၢ်အဘၣ်ဒိဘၣ်ထံး Myanmar Plaza အတၢ်ဟဲနုာ်နးနးကျံၤကျံၤ အပတီၢ်တုၤဒၣ်လဲာ်လၢတဲဝဲဒၣ်ပှၤနီၣ် taxi တဖၣ်သနာ်က့ စံးဝဲဒၣ်လၢ ခီပညီန့ၣ် ပှၤလၢ ပှၤနီၣ် taxi သ့ၣ်တဖၣ်န့ၣ် တဲဝဲဒၣ် ပှၤတဂၤလၢ်လၢ်မ့ၢ်ဂ့ၤ လၢအသုဝဲသ့ၣ်တဖၣ်မ့ၢ်ထီၣ်လၢပကါပူၤ မ့မ့ၢ်ပလဲၤဆှၢအီၤလၢ Myanmar Plaza အပူၤန့ၣ် ပတလဲၤဆှၢအီၤဘၣ်လ့ၤတက့ၢ် ပတလဲၤဆှၢအီၤဘၣ် တဲဝဲဒၣ်. အဃိန့ၣ် တဲဝဲဒၣ် Myanmar Plaza ခါခါအံၤန့ၣ် အပူၤန့ၣ် တၢ်ကစီၣ်တဲဝဲဒၣ်လၢအိၣ်မးသယုၢ်သညိ ပှၤတလဲၤယီၢ်လီၤအပူၤနီတဂၤလၢၤဘၣ်န့ၣ်လီၤ. တၢ်တခါအံၤန့ၣ် တၢ်လဲၤသးသ့နီၤ, လဲၤသးသ့ ယဆိကမိၣ်သးအပတီၢ် အသဟီၣ်မ့ၢ်ဆူၣ်ထဲအံၤဒုး ဒုးသ့ၣ်ညါပှၤလီၤတံၢ်လီၤဆဲးလီၤ. ဒုးသ့ၣ်ညါပှၤလီၤတံၢ်လီၤဆဲးလီၤလၢ ပှၤလၢအအဲၣ်ဘၣ်ကမျၢၢ် ပှၤလၢတထံၣ်ဃုာ်ဒီးပယီၤသုးဘၣ်သ့ၣ်တဖၣ်အံၤန့ၣ် အနီၣ်ဂံၢ်နီၣ်ဒွးလၢနတလိၣ်တဲဘၣ် ယဆိကမိၣ်သးကီၢ်ပယီၤဒီဘ့ၣ်တဘူၣ်ကလၢာ်တခီ ပှၤလၢအအဲၣ်ဘၣ်က့ၤပယီၤသုးသ့ၣ်တဖၣ်န့ၣ် ကမ့ၢ်ဒၣ်ပှၤလၢအကဲသုးသ့ၣ်တဖၣ်န့ၣ်လီၤ ယဆိကမိၣ် ကမ့ၢ်ဒၣ်ပှၤလၢအအီၣ်ဘၣ်ပယီၤသုးအစ့လါသ့ၣ်တဖၣ်န့ၣ်လီၤ. မ့မ့ၢ်လၢကမျၢၢ်ဒုး ယဆိကမိၣ်သးဒုး ပှၤတမၤအဝဲဒၣ် နမ့ၢ် online အတၢ်မၤနီတဂၤလၢၤဘၣ် ပှၤတူၢ်လိာ်ဝဲဒၣ်တန့ၢ်ဘၣ် အဃိသတးန့ၣ် ခါခါအံၤန့ၣ် Myanmar Plaza တဖျၢၣ်န့ၣ် သယုၢ်သညိမးန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ ပှၤလၢပှ့ၤတၢ်လၢ online အပူၤသ့ၣ်တဖၣ်စ့ၢ်ကီး နထံၣ်ဧါန့ၣ် ပှၤလဲၤဆါတၢ်သ့ၣ်တဖၣ်န့ၣ် တလဲၤဆါတၢ်လၢၤဘၣ်, တငါ Myanmar Plaza အတၢ်လီၢ်လၢၤဘၣ်, ပှၤလၢလဲၤဟးပှ့ၤတၢ်လၢ Myanmar Plaza သ့ၣ်တဖၣ်န့ၣ် တလဲၤပှ့ၤတၢ်လၢၤစ့ၢ်ကီးဘၣ်, တလဲၤဝဲနုာ်တလဲၤယီၢ်လီၤလၢၤစ့ၢ်ကီးဘၣ်, တကးဒံးဘၣ် ပှၤလၢအမၢလီၤတၢ်လၢ online သ့ၣ်တဖၣ်အပူၤန့ၣ် တၢ်လၢယိၤကီၢ်န့ၣ် ပှၤမၢလီၤတၢ်လၢ online န့ၣ် boom ဒိၣ်မးခါခါအံၤန့ၣ် အဝဲ အဃိသတးဒီးန့ၣ် အ company လၢဆှၢထီၣ်ဆှၢလီၤတၢ်ဖိတၢ်လံၤ လၢပှၤမၢလီၤတၢ်လၢ online သ့ၣ်တဖၣ်န့ၣ် ပၢၢ်ထီၣ်အ company တဘျုးခါညါ နီၤလၢညါန့ၣ် Kerry Kerry ဂဲၤကဲထီၣ်လၢ Flash Flash ကဲထီၣ်ကဒီးလၢ SCG SCG ကဲထီၣ်လၢ Nim Nim ဒီဒူၣ်ဒီထၢ J&T ယၤ company သ့ၣ်တဖၣ်န့ၣ် ဒီဒူၣ်နီၤ လၢအဆှၢတၢ်ဖိတၢ်လံၤလၢပှၤမၢလီၤတၢ်လၢ online သ့ၣ်တဖၣ်န့ၣ် အဃိသတး နီၤ လၢကီၢ်ပယီၤပူၤသနာ်က့တဲဝဲဒၣ် ပှၤလၢအမၢလီၤတၢ်လၢ online သ့ၣ်တဖၣ်န့ၣ် အဝဲမၢလီၤဃာ်ဝဲဒၣ်လိၤလိၤလီၤ, တဲဃာ်ဝဲဒၣ်လိၤလိၤလီၤ တၢ်ဖိတၢ်လံၤ လၢပမၢလီၤသ့ၣ်တဖၣ်န့ၣ် မ်အသုတမ့ၢ်တၢ်ဖိတၢ်လံၤလၢ ဘၣ်တၢ်လဲၤဟံးန့ၢ်ဝဲဒၣ်လၢ Myanmar Plaza အပူၤတဂ့ၤ. အခီပညီန့ၣ် မ့ၢ်သ့ၣ်ညါဝဲဒၣ်လၢတၢ်ဖိတၢ်လံၤသ့ၣ်တဖၣ်န့ၣ် ဟဲလၢ Myanmar Plaza အပူၤန့ၣ် အသုဝဲသ့ၣ်တဖၣ်တပှ့ၤဝဲဒၣ်ဘၣ်. တဲဝဲဒၣ်လိၤလိၤလီၤ. အဝဲအံၤန့ၣ် တၢ်လီၤကထံၣ်လီၤကထၢဖဲန့ၣ်န့ၣ် လၢလီၤဖဲန့ၣ်ဒီး လီၤကထံၣ်လီၤကထၢဖဲန့ၣ်န့ၣ် လၢလီၤဖဲန့ၣ်န့ၣ်လီၤ. အဃိသတးန့ၣ် တဲဝဲဒၣ်ဖဲတၢ်ဂ့ၢ်န့ၣ် ကဲထီၣ်ဝဲဒၣ်ဝံၤအလီၢ်ခံန့ၣ်ဒီး ပယီၤသုးသ့ၣ်တဖၣ် ပယီၤသုးတခီန့ၣ်ဒီး တနီၤန့ၣ် တၢ်ကစီၣ်တဲဝဲဒၣ်လၢကူကၤဝဲဒၣ်သဝီဖိအတၢ်ကူတၢ်ကၤ, ပှၤကိးဝဲဒၣ်လၢပှၤယၤသး အတၢ်ကူတၢ်ကၤ, ဒီးတနီၤန့ၣ်လၢကူဝဲဒၣ်သုးတၢ်ကူတၢ်ကၤ, လဲၤကွၢ်ထွဲဝဲဒၣ် Myanmar Plaza အတၢ်ဘံၣ်တၢ်ဘၢဃံးဃီၣ်ဒီးန့ၣ်လီၤ. ပှၤတလဲၤနီတဂၤလၢၤဘၣ် နကလဲၤကွၢ်က က့ၤမတၤဒုးတၢ်ဘံၣ်တၢ်ဘၢလဲၣ် နသးအုးလၢပှၤကလဲၤဒွဲၣ်န့ၣ် ပှၤမၤဝဲဘၣ် ယဆိကမိၣ်သးမ့ၢ်နီၤ တၢ်အၢတၢ်သီဒ်န့ၣ်န့ၣ် တဲတဘၣ်ယံၤဘၣ် မ့ၢ်တလၢဘၢထံၣ်ဘျီဒီး ပှၤအါဒံအါဂၤ ပှၤတၢ်ဆိကမိၣ်အါမ့ၢ်န့ၣ် control တန့ၢ်ဘၣ်နီၤ. အဃိသတးန့ၣ် တဲဝဲဒၣ်ဆူအကတၢၢ်တၢ်ကစီၣ်န့ၣ် ကွဲးဒၣ်လၢအကတၢၢ်ဒ်အံၤ တဲဝဲဒၣ်တၢ်ဂ့ၢ်ဝဲအံၤ Myanmar Plaza အသထ့ဖးဒိၣ် ထုးထီၣ်ဝဲဒၣ်လံာ်ဃ့ၢ်ကညး နီၤ တၢ်ဂ့ၢ်လၢအကဲထီၣ်သးသ့ၣ်တဖၣ် နီၤ အခီပညီန့ၣ်ဒီးထုးထီၣ်ဝဲဒၣ်လံာ်လၢတၢ်သကွံဃ့ကညးက့ၤဝဲဒၣ် နီၤ တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် ဒီးလၢတၢ်ပရၢပူၤန့ၣ် ဖျါဘၣ်ယၤလၢယၢၤထီၣ်စ့ၢ်ကီးဝဲဒၣ် ပှၤသးစၢ်ခံဂၤန့ၣ် ဃ့ကညးက့ၤဝဲဒၣ် နီၤ လၢအဝဲဒၣ်တၢ်ဂ့ၢ်လၢအကဲထီၣ်သးသ့ၣ်တဖၣ်န့ၣ် ဃ့ကညးဘၣ်သုလၢသူၣ်လၢသးလီၤ. ဝံၤဘျီန့ၣ် သီၣ်ဘၣ်ယၤလၢအတၢ်ပရၢပူၤ ကွဲးဝဲဒၣ်လၢကီၤလၤဝါကျိာ်နၤ ယဖးဖုကလၢာ်ဒ်သိးဒီးပှၤမဲာ်ဘျီၣ်အလီၢ် သီၣ်ဘၣ်ယၤန့ၣ် တဲဝဲဒၣ်လၢ guard သ့ၣ်တဖၣ်န့ၣ် ဘၣ်တၢ် cancel ကွံာ်အတၢ်ဖံးတၢ်မၤစ့ၢ်ကီးလီၤ. နီၤ သီၣ်ဘၣ်ယၤဒ်န့ၣ် အခီပညီန့ၣ် တငါလၢၤဘၣ် ပှၤတဒူၣ်အံၤ နီၤ အခီပညီ အဲၣ်ဒိးတဲဝဲဒၣ်လၢပှၤသ့ၣ်တဖၣ်အံၤန့ၣ် အတၢ်ထံၣ်န့ၣ် အဒ့ခံဒီၣ်ဃီၤဒီးပှၤဂုၤပှၤဂၤ နီၤ ဝံၤဘျီန့ၣ် သီၣ်ဘၣ်ကဒီးယၤလၢတဲဝဲဒၣ် Myanmar Plaza ပဝဲဒၣ်ပ Plaza အံၤန့ၣ် ပတဘၣ်ထွဲပတဘၣ်ဃးလိာ်သးဒီးသုးအ company နီတမံၤဘၣ် တဲဝဲဒၣ် ပတဟ့ၣ်သုးတၢ်ဘၣ်ဘျုးဘၣ်ဖှိၣ်နီတမံၤဘၣ်. အိၣ်ဒၣ်အဝဲပှၤဒိၣ်ကျိၣ်ဒိၣ်စ့လၢထံချၢကီၢ်ချၢသ့ၣ်တဖၣ်န့ၣ် ဟဲဘျၢလီၤသကိးဝဲဒၣ်ကျိၣ်စ့ဒီးသူၣ်ထီၣ်သကိးဝဲဒၣ် Plaza တဖျၢၣ်အံၤန့ၣ်လီၤ. တဲဝဲဒၣ်အခီပညီန့ၣ် အဲၣ်ဒိးဃ့က့ၤဝဲဒၣ် တၢ်သးကညီၤဆူ ပှၤလၢအလဲၤပှ့ၤတၢ် ပှၤလၢအလဲၤဆါတၢ်သ့ၣ်တဖၣ်န့ၣ် အအိၣ်န့ၣ်လီၤ. ဘၣ်ဆၣ်နာ်က့ တၢ်ကစီၣ်တဲဝဲဒၣ်လၢဒ်အံၤ နီၤ တဲဝဲဒၣ်ဒ်အံၤ လီၤဂာ်လၢတၢ်ဃ့ကညးအံၤ နီၤ အဖီတထီၣ်အသၣ်တအိၣ်ဘၣ်န့ၣ်လီၤ. ခီဖျိပှၤကမျၢၢ်တူၢ်လိာ်ဝဲတသ့ဘၣ် ဘၣ်ဃးတၢ်မၤဒၢၣ်ပှၤသးစၢ်လၢလဲၤပာ်ဖျါထီၣ်သးဖဲ Myanmar Plaza အပူၤသ့ၣ်တဖၣ်အဂ့ၢ်န့ၣ်လီၤ. နီၤ ခီပညီန့ၣ်ဒီးအတၢ်ပီၢ်ယၢ်န့ၣ် စဲးခံန့ၢ်အီၤလံ. နီၤ မ့မ့ၢ်လၢနီၢ်ဖိကၠီဖိအဲၣ်လီၤသးန့ၣ်ဒီး အပိာ်မုၣ်အပိာ်ခွါလၢဃ့ကညးက့ၤဝဲဒၣ်ဝံသးစူၤလီၤ sorry လီၤ. ယကစးထီၣ်က့ၤယတၢ်အိၣ်မူလၢအသီ ယကအဲၣ်ထဲနၤတဂၤ နီၤ ယကအံးထွဲနၤ ယကကွၢ်ထွဲနၤ ကဖုလဲၤဖုသူနၤ နီၤ ကကၠီၣ်န့ၢ်နထၢၣ် ကဝံန့ၢ်နမိၢ် နီၤ ဘၣ်ဆၣ်နာ်က့ဒီး sorry နီၤ အတၢ်အဲၣ်တီအိၣ်ဒီးပှၤလၢအသီလံ. အဃိသတးန့ၣ် Myanmar Plaza အတၢ်ဝံတၢ်ယိး အတၢ်ဘူၣ်တၢ်တီၢ်တဘျီညါအံၤန့ၣ် မၤဘၣ်အသးဒ်န့ၣ်န့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ဂ့ၢ်လၢအကဲထီၣ်သး နီၤ တၢ်ကစီၣ်ဖးဒိၣ်ဖးထီတခါညါ လၢကီၢ်ပယီၤအပူၤန့ၣ်လီၤ. အဃိသတးန့ၣ် ပကဘၣ်ခိးကွၢ် နီၤ မ့ၢ်ပှၤဝ့ၢ်ဖိပှၤသဝီဖိသ့ၣ်တဖၣ်န့ၣ် က ban အသုဝဲသ့ၣ်တဖၣ်န့ၣ် ပှဲၤနံၤပှဲၤသီလဲၣ်. မ့ၢ် ban ဘၣ်ဖုးဝဲဒၣ်အသီ 10 ဆူအဖီခိၣ်ဒီး ယဆိကမိၣ်သးန့ၣ် Myanmar Plaza န့ၣ် တၢ်ကီထီၣ်လံ. နီၤ မ့ၢ်ဒီးလါထံၣ်ဒုး အဝဲန့ၣ် လွဲၤလိာ်လီၤ. အိၣ်မူဝဲဒၣ်တသ့လၢၤဘၣ်. ဘၣ်မတၤဒုးဃိသးလဲၣ်န့ၣ် တနံၤဘၣ်တနံၤန့ၣ် ပကတဲတ့ၢ်မးလၢအဝဲ supermarket ဖးဒိၣ်ဒ်န့ၣ်န့ၣ် Plaza ဒ်န့ၣ်န့ၣ် ကျိၣ်စ့န့ၣ် အတၢ်ဟဲနုာ်ကဘၣ်ဝးတရံးအသးတနံၤန့ၣ် အကကွဲၢ်လၢအဆံလၢအကယၤ နီၤ အဃိသတးန့ၣ် အဝဲအံၤန့ၣ် မ့ၢ်ဝဲဒၣ်တၢ်ဒိတၢ်တဲာ်တခါလၢ ဂဲၤလိာ်ကွဲဒီးပှၤကမျၢၢ် အတၢ်ပာ်သူၣ်ပာ်သးတဂ့ၤ. ပှၤကမျၢၢ်အတၢ်ပာ်သးန့ၣ် မ့ၢ်တၢ်လၢအရ့ဒိၣ်ကတၢၢ်န့ၣ်လီၤ. အဃိသတးဒီးအဝဲအံၤန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်ဝဲဒၣ်အသးလၢ Myanmar Plaza အပူၤ ဒီးပှၤသးစၢ်လၢအလဲၤပာ်ဖျါထီၣ်တၢ်ပနီၣ် စုနၢသၢဘိသ့ၣ်တဖၣ် လၢဘၣ်တၢ်မၤဒၢၣ်မၤလီၤအီၤအဂ့ၢ်အကျိၤန့ၣ်လီၤ. ဆိကမိၣ်တိခိၣ်န့ၣ်ဒီး တကြၢးဘၣ်လၢတၢ်ဂ့ၢ်ကဲထီၣ်သး ဖးထီဖးယွဲၢ်ဒ်အံၤဘၣ်. ဘၣ်ဆၣ်နာ်က့ဒီးအတၢ်အံၤ တလၢဖးထီဖးယွဲၢ်လံန့ၣ်လီၤ. ပထံၣ်ဘၣ်လၢတၢ်ဂီၤပူၤန့ၣ်ဒီး သယုၢ်သညိပှၤတၢၢ်လီၤ. Page သ့ၣ်တဖၣ် site သ့ၣ်တဖၣ်န့ၣ် post လီၤသကိးဝဲဒၣ် လၢက ban သကိးဝဲဒၣ်တမၤတအီၣ်ဘၣ် ဒီဒူၣ်ဒီထၢဃီလီၤ လၢကီၢ်ပယီၤအပူၤန့ၣ်. အဃိသတးဒီးအဝဲအံၤ မ့ၢ်ဝဲဒၣ်တၢ်ကစီၣ်လၢမုၢ်တဂီၤညါအံၤ ဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.